ဟါလၢအဂ့ၤ နၤလၢအဂ့ၤ ကိးဒံကိးဂၤဒဲးနီၤ ဒီပုၢ်ဒီဝဲၢ်, တၢ်တဟါညါဒီး ကညီ short story ကဟဲတဲလီၤန့ၢ်သုဒီးတၢ်လၢပျၢၤနီၣ်ဖိတဖျၢၣ်လီၤနီၤ. ဒီးပှၤလၢအကနၣ်န့ၣ် ဒီးဟ့ၣ်ဂံၢ်ဘါလၢ subscribe ဖိနီတဖျၢၣ် like share နီၤ. OK, ဆီၣ်လီၤဟ့ၣ်ဂံၢ်ဘါ မ့ၢ်ဝံၤန့ၣ် ပကလဲၤလၢ တၢ်တဲလၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤန့ၣ်နီၤ ပှၢ်ဝဲဒၣ်တဘ့ၣ်, လၢပှၢ်တဘ့ၣ်န့ၣ်နီၤ အကိာ်ပူၤဒ်ဆီဖိကီၢ်ဖိဒီဒူၣ်, ထိၣ်ဖိလံၣ်ဖိဧါ မ့ၢ်တၢ်ဃိတၢ်ဃီၤဧါ ထွံၣ်ဧါနီၤ ကသ့ၣ်ကဆီဧါ တၢ်အၢဧါနီၤ ဒီးတၢ်ဖိတၢ်ဃၢ်ဒီဒူၣ်လီၤနီၤ. ပမ့ၢ်တဲန့ၣ် လၢဘၣ်ဃးဒီးတၢ်ယူၤသ့အီၤဒီး ထိၣ်ဒီးအကလုာ်ကလုာ်နီၤ, ထိၣ်ဒီးအိၣ်လ့ယၤ ထိၣ်ကံၣ်ယၤ မ့ၢ်ဘှဲကလီၤနီၤ, ထိၣ်ဒီဒူၣ်နီၤ နာ်က့ဂံၢ်ကိးတဘၣ်ဘၣ်နီၤ ဒီပုၢ်ဒီဝဲၢ်. အဃိန့ၣ်နီၤ လၢအကျါန့ၣ်အိၣ်ဝဲဒၣ်ဒီး အဝဲဒၣ်ကၠီၤဘၣ်ဃးတဘ့ၣ်အံၤနီၤ, ကၠီၤဘၣ်ဃးတဘ့ၣ်အံၤနီၤ ဘၣ်တနံၤတခီန့ၣ်နီၤ အဝဲဃုအီၣ်တၢ်အီၣ်တၢ်အီ ဃုအီၣ်ဆၣ်သ့, အဝဲဃုအီၣ်ဆၣ်န့ၣ် အဝဲဘၣ်တနံၤန့ၣ် အဝဲဃုအီၣ်ဆၣ်န့ၣ်နီၤ တဘျီန့ၣ်နီၤ အဝဲလဲၤယူၤဘၣ်လၢပျီဖးလဲၢ်တဘ့ၣ်နီၤ, ပျီဖးလဲၢ်တဘ့ၣ်န့ၣ် ထံအိၣ်နိတအိၣ်ဘၣ်, အဝဲဒၣ်ဘၣ်သးအီထံနီၤ အဝဲဒၣ် ဃုအီထံနီၤ, ဃုယူၤဒီးယူၤ ယူၤဃုထံန့ၣ်နီၤ, ယူၤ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  အဝဲကၠီၣ်လီၤလၢသ့ၣ်ခံလၢတၢ်ဖီ အလီၢ်တအိၣ်ဘၣ်ဘျီ အဝဲကၠီၣ်လီၤလၢအဝဲကြီခိၣ်န့ၣ်နီၤ လၢဟီၣ်ခိၣ်ဒ့န့ၣ်, ဒီးအိၣ်ဘှံးအိၣ်သါဝံၤဒီး အဝဲယူၤဃုဒီးထံန့ၣ်လီၤ. ယူၤဒီးယူၤ ယူၤဒီးယူၤဒီး အတၢ်န့ၣ်ယူၤဝဲဘၣ်ဖးယံာ်ယံာ် အဝဲတထံၣ်န့ၢ်ထံလၢယဲဒၣ်ထံကျိဖိ ထံထီၣ် ထံမူထီၣ်ဘှ့ၣ်သ့ၣ်ဒီး အတထံၣ်န့ၢ်ထံနီတတီၤဘၣ်နီၤ. ဒီးဘၣ်ဆၣ်သနာ်က့န့ၣ် လၢအမဲာ်ညါန့ၣ် အဝဲကွၢ်ကၠိဝဲဒၣ်ဖျါဝဲဒၣ် တၢ်တမံၤန့ၣ် တဲဝဲဒၣ် မၤသးဒ်သိးတပၢၤဒီး တပၢၤဟီၣ်ခိၣ်ဧါ တၢ်တကျးန့ၣ်နီၤ. အဝဲဒၣ်သူၣ်ခုသးခုလံ ဒီးအဝဲလဲၤယူၤဝဲဒၣ် လဲၤယူၤယူၤယူၤ တုၤလၢအဝဲလဲၤယူၤတ့ၢ်ဒ်န့ၣ်ဒီး အတၢ်န့ၣ် ဆိကမိၣ်ဝဲ အဝဲဒၣ်ထံတပၢၤတဘျုးဒီး တၢ်လဲၤယူၤမ့ၢ်တုၤန့ၣ် ထံကဘၣ်ပၢၤပၢၤလၢကိာ်ပူၤဒီး ဘၣ်ဆၣ်သနာ်က့န့ၣ် အတဒ်သိးဒီးအဝဲတၢ်ဆိကမိၣ်ဘၣ်. အဝဲလဲၤထံၣ်ဝဲထံတပၢၤတဘျုးန့ၣ် ထံအိၣ်ထဲလၢအခံဒါဖိတစဲးလီၤ. ဒီးအဝဲဒၣ် ဘၣ်သးအီထံတပှၢ်တၢၢ်န့ၣ် အဝဲဂီၢ်လီၤဝဲအခိၣ်လဲတဖျၢၣ်န့ၣ်ဒီး အဝဲလူၤဃုဆွံနုာ်လီၤဝဲဒၣ်အခိၣ်လဲတဖျၢၣ်န့ၣ် ဆွံနုာ်ဝဲတတြီၢ်ဘၣ်ဒီးဝဲဒၣ် ဘၣ်သးအူသးလၢထံဒီး ဘၣ်သးအီထံဒီး ထံတပၢၤတဖျၢၣ်အခိၣ်ဆံးဒီးလံ ဆွံနုာ်လီၤ ခိၣ်လဲမ့ၢ်တတြီၢ်ဒီး ယလဲၤဒီး အဝဲဂုာ်ကျဲးစၢးဝဲလၢဂုာ်ကျဲးစၢးန့ၣ်ဒီး တန့ၢ်ဘၣ်ဒီးတန့ၢ်ဘၣ်ဒီး ပှၤ အဝဲဒၣ်တတ့ၢ်ဆၢလၢအဂံၢ်အဘါဘၣ်ဒီး အဝဲ ပှၤ ဘၣ်ဆူၣ်ဝဲသးဒီး ဂုာ်ကျဲးစၢးမၤတကူၣ်ဝဲဒၣ် ယဲသိး အကမၤလီၤတကူၣ်ဝဲ ယဲသိးထံမ့ၢ်လီၤဆံၣ်ဘျီဒီး အဝဲကအီဘၣ်ဝဲသ့ၣ်နီၤ. အဝဲဂုာ်ကျဲးစၢးမၤဝဲ နာ်က့ဒီးမၤတန့ၢ်ဘၣ် ခီဖျိလၢ အဝဲဒၣ်ဒီးနီၢ်ဆံးဘၣ် အဂံၢ်အဘါဒီးတဆူၣ်ဘၣ် ဒီးအဝဲမၤတကူၣ်မၤလီၤကျုၢ်ဝဲတန့ၢ်ဘၣ်. ပှၤဖဲအတၢ်ဆိကမိၣ်ဘီကလုာ်ဒီး အဝဲ ဆ့ၣ်နီၤကသါကိးနံၤကိးနံၤကိးနံၤ ဆိကမိၣ်ထီၣ်တၢ်ဃဲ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 ဒီး ပှၤဒ်သိးယကအီဘၣ်ထံန့ၣ် ယကဘၣ်မၤဒ်လဲၣ်. အဝဲဆိကမိၣ်ဆိကမိၣ်ဆိကမိၣ် အီ ဘၣ်ထဲန့ၣ်ဘျီန့ၣ် အဝဲ နံၤကမှံဒီးဝဲဃဲကမူၣ်ကမူၣ်ဒီး လၢတၢ်သူၣ်ခုသးဖှံန့ၣ်ဒီး အဝဲဆိကမိၣ်ထီၣ်ဝဲလၢသးပူၤန့ၣ် ပှၤထံတစဲးဒီး ယမၤ ဒီးယ ယူၤနုာ်လီၤလၢအကိာ်ပူၤတန့ၢ်ဘၣ်, ယဆွံလီၤယခိၣ်လၢဃံလၢတန့ၢ်ဘၣ်. တၢ်ဟဲဒ်ယထံၣ်ဒီးလုၢ်ဖိတကျါဒီး ယမ့ၢ်ပၢနုာ်လီၤလုၢ်ဖိလၢအကိာ်ပူၤန့ၣ် ယကအီဘၣ်ထံလီၤ. ပှၤဝဲဆိကမိၣ်ဝဲယဲန့ၣ်ဒီး ပှၤဒ်သိးအဝဲဆိကမိၣ်ဒီး အဝဲဂုာ်ကျဲးစၢးထုးဝဲဒၣ်လုၢ်ဖိကျါန့ၣ်ဒီး ထုးဝဲတဖျၢၣ်လၢအနီၢ်န့ၣ်ဒီး က့ၤတ့ၢ်လီၤဝဲလၢထံသဘၢၣ်န့ၣ် အဝဲထုးဝဲတဖျၢၣ်က့ၤထုးနုာ် ထုးတဖျၢၣ်က့ၤထုးနုာ် ထုးနုာ်ထုးနုာ်ဒီး တၢ်န့ၣ်ဘၣ်ဖးယံာ်ဘီညါဒီး ဘၣ်မ့ၢ်ဘၣ်ယၤဒီး ယယူၤဝဲတၢ်လီၢ်ဃုာ်ဘၣ်သၣ်လီၤကအီလီၤဘၣ်. ဘၣ်ဒီးတၢ်လီၢ်ဃုာ်နာ်က့ထံတအိၣ်ယၤဘၣ်လၢထံကၤသ့ၣ်ညါဘၣ်. တၢ်တဲလၢပျၢၤဒီး ထံကျိတအိၣ်ယၤဘၣ်တၢ်န့ၣ် ပှၤဘၣ်လၢ ယဲဒၣ်စဟရမၤမံခိၣ်အသ့ၣ်ညါဘၣ်ဒီး ဒီပုၢ်ဒီဝဲၢ်, ကၠီဘၣ်ဃးတဘ့ၣ်န့ၣ်ဒီး ထုးဝဲဒၣ်လုၢ်ဖိန့ၣ် တ တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒီး က့ၤထံၣ်နုာ်ဝဲလၢထံဘုးသုလၢန့ၣ်အပူၤန့ၣ်နီၤ. ထံၣ်နုာ်လီၤဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤဒီး အတၢ်န့ၣ်ပှဲၤမးနီၤ, အလၢၢ်န့ၣ် ထီၣ်ဖးဖီ တကွၢ်လၢပုၢ်ဖျၢၣ်န့ၣ်ဘၣ်ဒီး မ့မ့ၢ်တဲန့ၣ်ထံန့ၣ်ဒီး တုၤလၢနထံၣ်နုာ်လီၤလၢၢ်ဘျီဒီး ထံသ့ၣ်ဟဲထီၣ်ဖီယဲန့ၣ်, အဝဲထံန့ၣ် ဟဲအါထီၣ်ဟဲအါထီၣ်ယဲန့ၣ်မး, ဘျီဒီး တုၤလၢထံန့ၣ် အဝဲထီၣ်ဘးလၢလၢၢ်ဒိၣ်ဒီး ကဆိးလီၤဒီး အဝဲဟးအီၣ်ဘၣ်ဝဲဒၣ်န့ၣ်လီၤ. ဒီးအီၣ်ဝဲဘျဲဘျဲအီၣ် ဒီးထဲန့ၣ်ဘျီန့ၣ်ဒီး ဒ်သိးဒီးအတၢ်ဆိကမိၣ်န့ၣ်န့ၣ် အဝဲဒၣ်အီၣ်ဘၣ်ထံဘျဲဘျဲအီၣ်န့ၣ်လီၤ. ကဲဒီး ဒီပုၢ်ဒီဝဲၢ် ကၠီၤဘၣ်ဃးတဘ့ၣ်အံၤ အတၢ်ဂုာ်ကျဲးစၢးန့ၣ် ဒီးလၢခံကတၢၢ်ဒီး အဝဲဒၣ်အီၣ်ဘၣ်ဝဲဒၣ်ထံန့ၣ်လီၤ. ဒီးတၢ်တဲဖိတဖျၢၣ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးအခီပညီန့ၣ်ဒီး တၢ်လၢတၢ်မၤတမံၤန့ၣ်ဒီး တလိၣ်တ့ၢ်ဆၢလီၤဂံၢ်ဘါဘၣ်, ဂုာ်ကျဲးစၢးတုၤလၢတၢ်မၤနၢၤဖီတၢၢ်န့ၣ်လီၤန့ၣ်တက့ၢ်ဒီး အဃိဒီးတၢ်ဘျုးလီၤ. ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးဂၤဒဲးဒီး မ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲး, ဟ့ၣ်ဂံၢ်ဘါသကိး နီၤ like share တဖျၢၣ်န့ၣ်လီၤ. တၢ်ဘျုးလီၤ.